အန့ၣ် တနၤညါဒ်ပကမံတၢ်လၢာ်လီၤ. ဖံဒဲဖံခံဖျၢၣ်, လၢန့ၣ်ကလၤဝါခံဂၤန့ၣ် အီၣ်တၢ်ခံဂၤဘှဲဘှဲ. ဒါပံၤဒီးအဲၣ်က့မၤက့ၤလီၢ်, အဲၣ်က့ဒ်ဆှါမးလၢကါမူၤ. ခဲခဲဘၣ်လဲၤဃုသ့ၣ်မုၢ်ဃိဝၣ်တစဲးဆိကမိၣ်, ကမံဖံ, OK, မုၢ်ဝါလံ, အဝဲလဲၤထံကျိကၢၢ်ခိၣ်န့ၣ် တၢ်ကသွံလီၤရၣ်န့ၣ်, တၢ်သွံလီၤထိၣ်ဒ့ဖီလၢထံကျါ, ပမံကထါတၢ်တလိၣ်န့ၣ် ဟဲမံမုာ်လၢမုၢ်ဝါထီၣ်ဘၣ်န့ၣ်, ထိၣ်ဖိလံၣ်ဖိကမဲာ်စံၣ်ကၠိသီၣ်အကလုၢ်မ့ၢ်အိၣ်ညိန့ၣ်, အဝဲလၢပမံလၢထံကၢၢ်ခိၣ်နီၤ, ထံဖိကျိကၢၢ်ခိၣ်, ဘၣ်ကလၤဝါသ့ၣ်မံအဒဲလၢန့ၣ်, ကလၤဝါဒဲလၢန့ၣ်, အဝဲပမံဝဲဒၣ်, ဖဲအံၤနၤအံၤ, ဆၣ်ဒၣ်ကါ, ပမံဒူၣ်ဖိထၢဖိတဂၤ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 , ပဒါဂၤလံ, တဲအီၤလၢထံအ့ၣ် ဂဲၤထၢၣ်တပျၢ်မဲာ်ပျၢ်နါ, လၢန့ၣ်ဒ်, တၢ်ဂၢၢ်ပဒါ, နမံမုာ်ဧါပဒါ, မံမုာ်, ယဝဲကပာ်ကါလၢန့ၣ်, ကလိဝါမိၢ်, အန့ၣ်ယူဘဲ, ပမံသကိးလၢကါပူၤ ပမံနၤညါတၢ်ဂၢၢ်ရၣ်ဒၣ်လၢ, အချံရၣ် တူၢ်လီၤမ့ၢ်မုာ်က့ၤနီၤ, က့ၤ, ဒိးနၢ်ဝဲထိၣ်ဖိလံၣ်ဖိကိးသီၣ်မျိုးမျိုးလီၤ, လၢ, တၢ်လုၢ်သီၣ်မျိုးမျိုး, ကွၢ်ထိၣ်ဒ့ထိၣ်ဒ့, ထိၣ်ဒ့လၢထံကျါ, ခိၣ်တၢ်ဒၣ်တၢ်လုၢ်သီၣ်မျိုးမျိုး, နမၤတၢ်အီၣ်တၢ်, နလၢပှၢ်ပူၤဃ့အီၣ်တၢ် လီၤပျံၤယါလီၤ, စံဖံဒံး လၢခံလၢနတအိၣ်ဖျဲၣ်ဒံး, လၢမိၢ်မိၢ်မးတအိၣ်ဖျဲၣ်ဒံး, morning အံၤ အထွံၣ်ခံဒုဂ့ၤတၢ်နီၤ, ဟါ, ဒါဖံဒါဖံ, အဲၣ်စ့ဒုး လၢဖိသၣ်ခါ, မ့ၢ်က့ၤကွၢ်က့ၤတၢ်ဂီၤမူန့ၣ်, ခါဆူညါလၢဖိသၣ်ခါန့ၣ် စံၣ်ပိာ်မုၢ်အခံလဲၤလိာ်, လၢ coffee, အဲၣ်စ့ coffee, ဝံသးဝါဒံး, နမုၢ်, နဟဲတမၤလၢ်, ဒီးနပၢ်ဂၤမး, နပၢ်အိၣ်လၢဒၢးအိၣ်မး နလဲၤလၢဒၢးနဟဲကွဲဧါ, အဟးတမုာ်ဘၣ်, နမုာ်ဘၣ်လၢမတၤဂ့ၢ်လီၤ, ဟါ, နမိၢ်တကွဲအီၤဘၣ်, ဝံနၢ်ခိၣ်ကဲးဒဲးဖုဒဲး, အဒိနိ, နအိၣ်လၢထံကျိကၢၢ်ခိၣ်ဒီး နဒိၣ်တၢ်ဂ့ၤတၢ်ဒီး, နဟဲမုာ်ဧါ, ဟဲမုာ်, နဟဲတမုာ်ဂၤလဲၣ်, နမိၢ်တဂၤလၢ်, နပၢ်, အ့ၣ်ဒီး နဟဲမုာ်ဒီး, နမံမနုၤမံန့ၣ်ဧါ, မံဒီးနၤလီၤနၤန့ၣ် ပှၤမံန့ၢ်ကတၢၢ်နၤလီၤ, ကဲမၤ bye bye, မၤက့မုၢ်နၤယဲဖဲ, ဘၣ်လဲၣ် နဟဲမုာ်ဧါ, နကွၢ်လၢယဲကစၢ်, ပှၤဂၤဝဲကစၢ်ဒၣ်တဲကွၢ်, မုာ်ဧါ, မုာ်မ့ၢ်မုာ်လဲၣ်, မနၤမံဘျဲဧါ, မံဘျဲနၤ, မနၤမံခံဂၤအံၤ ကနၣ်မုာ်ဒၣ်နသးဝံဒၣ်, အထီၣ်တဂၤလီၤ, အကိးထဲနၢ်န့ၣ် အကိးဘ့ဂၤမး, ဖိခုၣ်, နဟဲမုာ်ဧါ, နကဲက့ၤဒိကအိၣ်ဒီး နအိၣ်လၢလၢကိးပူၤ, ကဲနတဲလၢၤဝဲဒၣ်ကဲ, နထါယဲ, အ့ သးထါယဲ သးမံဂဲၤထီၣ်လၢပှၤလီၢ်ခံတၢ်ထါယဲဒီးတဂၤန့ၣ်ဝံၤ, ကွၢ်မဲာ်သၣ်ဘျး, နတမၤမဲာ်တူၢ်နတူၢ်ဘၣ်လဲၣ်, မဲာ်တူၢ်အိၣ်ဘၣ်, မဲာ်တူၢ်မ့ၢ်အိၣ်ဘၣ်ဘၣ်ဘၣ်လၢနၤ, ဒါနဟဲမုာ်ဧါ, နမံန့ၢ်ဧါ, ဟံး ဆိထံခိၣ်ဆံ အတၢ်ဒုးအဝဲန့ၣ် ခဲကရူၢ်ဖိဒီးက့ၤဝဲန့ၣ်လၢမူဖၢပူၤကံ, ဘၣ်တၢ်ဆါနါမံၤ, မနၤဟီဘၣ်ယၤ နသးဝံၣ်တၢ်သီၣ်ဒိၣ်တန့ၣ်, နသးဝံၣ်တၢ်သီၣ်မုာ်တ, နတၢ်သီၣ်ထၢ, နဟဲမုာ်ဧါ, မုာ်နီၤ, နတဟဲကွၢ်အဝဲနဖိဒိၣ်ခွါ, ယဖိဒိၣ်ခွါဒ်ဝဲသးလဲၤမံလၢဟိးထဲမးမနၤ, နမံလၢနသးဝံၣ်န့ၣ်တၢ်သီၣ်ဒိၣ်နီၤ, ကဲပဟဲဒီးလၢခံဘျီနီၤမ့ၢ်နီၤ, နဟဲကွၢ်လၢအန့ၣ်နီၤ, ကဲ တဲလၢခံဘျီန့ၣ် ယကဟဲကွၢ်ဒီး အဝဲယဝၤတဲ, ဟဲမုာ်ဘၣ်နီၤ, see you နီၤ. ယဖီနၤလီၤလၢထံကၢၢ်ခိၣ်, ဖီဒံးဖီဂုာ်ဖုကၠီၤက့ၣ်လၢညါမး, နနၢ်တၢ်လၢ်လိၣ်ဘၣ်ဂီၢ်ယၤ, အတၢ်န့ၣ်လိညါဝဲနၤ, ကဲ တၢ်လိၣ်ဒုးပကဟဲကွၢ်အဘျီနီၤ, ကဲ ကဲ စလံနၤ ဝဲကမီမံဘျဲဧါ, မံကစၢ် မံကစၢ်, နနဲမးမံဘျဲဧါ, နဒုးမံတၢ်ဖးညါနကိးအဟူလၢၤဘၣ်, တဲဝဲတၢ်သီၣ်နီတမံၤဘၣ် နက့ၤ အဝဲန့ၣ် ထိၣ်ကိးသီၣ်နၢ်ဟူဝဲနီတဘ့ၣ်ဘၣ်, ဖိဒၣ် ယလဲၣ်, ဘၣ်ဟဲတဘ့ၣ်, မံဘျဲဧါ, မံမုာ်ဧါ, တၢ်ဘၣ်နၤမုာ်ဧါ, ဟဲတဘျီဒံးလၢခံ, လၢအ့ၡါ ဆ့ၣ်နီၤမူလၢလဂၤ ဒိကဟိထံၣ်လၢ, လၢကဟူ, ချံးက့ၤလီၢ်ကျဲလံဧါ, ကဲ, နဟဲပှဲၤဂၤလီၤ, လၢနတဟဲကွဲမပၢ်ဘၣ်လဲၣ်, ဟဲတမုာ်ဘၣ်နီၤ, မပၢ်ဟးကွဲန့ၢ်နီတဘျီဘၣ်နီၤ, လၢခံဘၣ်ကွဲလၢန့ၢ်ဘျီလၢၤဆံးဘီ, ဖိဒိၣ်မုၣ်ချံးက့ၤလီၢ်လံ ပကက့ၤလီၤ ယကဒၢခီမူခိၣ်စူၤလီၤယကဲအဃိန့ၣ် ဘၣ်က့ၤလီၤဆိကမိၣ်, ပက့ၤဟးဒီးတီၤတီၤအံၤ တၢ်ဟးလီၢ်ဖျၢၣ်အံၤ, ကွၢ်နီၣ်ကွၢ်ဃါနၤလၢတဲကိးတၢ်လီၢ်ဘ့ၣ်န့ၣ်, အဃိန့ၣ်ခဲက့ၤလီၤ, OK.